ကဆၢဘိလၢန့ၣ်, အဝဲကညးဘၣ်, ဘၣ်, ပဘၣ်ဘျီ, နက, တၢ်ယစီဆှံန့ၣ် နဖးနကန့ၣ် နကိးကန့ၢ်ဘၣ်, အဝဲမ့ၢ်ယၤကိးကပၢမး, တၢ်စီဆှံမ့ၢ်အိၣ်နပူၤဘၣ်န့ၣ် နကိးကန့ၢ်ဘၣ်, ကန့ၢ်ဘၣ်. အခံဒံဖျါတံၢ်, တဲပၠးန့ၢ်အကီၢ်စပဲး, တဲပၠးန့ၢ်အကီၢ်စပဲး, အရၢန့ၣ်ဘၣ်တဲန့ၢ်အီၤ, မ့ၢ်နခံတဲကဲဝဲဒီး, နကွၢ်သးန့ၣ်လၢၤဘၣ်မး, နဝဲ, တၢ်လၢ, ကွဲးဒီးယၤက့ၤန့ၣ် မ့ၢ်တဒူကွဲးဒီးယၤက့ၤန့ၣ်, နစပီးလီၤသးတန့ၢ်ဘၣ်မး, အဝဲနစပီး န့ၢ်ဘၣ်, န့ၢ်ဘၣ်, အဝဲနကအစပီးပှၤကန့ၢ်ဘၣ်, ကၠီလၢစူဒီးတဟါန့ၣ်မး, အစပီးဝဲကန့ၢ်ဘၣ်, န့ၢ်လၢၤဘၣ်, အဝဲဒၣ်လီၢ်ဒီး, နကွၢ်ကွၢ်, ကတဲနၤတခါ, ပမ့ၢ်ယံာ်လၢၤဘၣ်, ပှၤဟီၣ်ခိၣ်ဖိခဲခဲမး, အတဲဝဲန့ၣ် ယကဆိကမိၣ်ခဲ, အတဲဒၣ်, ဟဲ, ဘၣ်မနုၤလဲၣ် တၢ်ဘၣ်အ့ၣ်လဲၣ်ဆိးက့လဲၣ် တဲဝဲ, ဟဲ, ပှၤလံကဒီးလဲၤလံ, တၢ်ကူၣ်ဘၣ်ကူၣ်သ့အိၣ် တဲဝဲ, ဒ်ဒ်ဘၣ်, လၢလံာ်စီဆှံပူၤန့ၣ်, တၢ်အ့ၣ်လိာ်ဆိးက့အိၣ်လံဒံဧါ, စီၤမိၤၡ့အဒီပုၢ်ဝဲၢ်ခံဂၤလီၤ အ့ၣ်လိာ်တၢ်လံ, လီၤဖးလံဒံဧါ, တၢ်လီၤဖးန့ၣ်အိၣ်လၢလံာ်စီဆှံပူၤလီၤ, ဒီးဒုးတၢ်ကဒူးကဒံၣ်, တၢ်ကဒူးကဒံၣ်လၢလံာ်စီဆှံပူၤလံလံလီၤ, တၢ်ဟးတဲအီၤပှၤကမၣ်မကူမကူန့ၣ် လၢလံာ်စီဆှံပူၤန့ၣ်, ဘျီတၢ်ကွၢ်ဟုၣ်, အဒိနကကဲတရၣ် ထီၣ်လံာ်စီဆှံ လၢလံာ်စီဆှံပူၤန့ၣ် တၢ်ကွၢ်ဟုၣ်ဒီးနထံၣ်ဧါ, ကစၢ်ယ့ၣ်ၡူးခရံာ်လဲၤကတိၤတၢ်ဒီး ပှၤစးမရံမုၣ်ဖိ ပှၤစးမရံမုၣ်ဖိလၢယၤဒိၣ်တၢ်ဂ့ၤတၢ်ထံၣ်ဧါ, အမဲာ်တူ အမဲာ်တူတခွဲး, အမဲာ်တူတခွဲးဘျံးဘျီဒံး, တဘျီတလီၤယတလံလၢၤဘၣ်, အန့ၣ်ပှၤတဲအီၤန့ၣ်တၢ်လီၤ, အပျဲၢ်ဘီလီၤဒံးဧါ, အတဲလဲၤပှ့ၤအီၤန့ၣ်တၢ်လၢဝံမး, အဝဲအဲၣ်ဒိးလဲၤကတိၤတၢ်ဒီး ပှၤစးမရံမုၣ်လၢ, ဘျီ, ခံမံၤတမံၤ အဝဲအိၣ်ဒံးတခါ, အတဲဝဲတခါ, ဘၣ်မနုၤလၢယတဲပျးယနၤလဲၣ် တၢ်နကထံၣ်လီၤကၠိလီၤမး, နလီၤပဲၣ်လီၤမၤလၢ BTS BTS ယနၢ်ပၢၢ်ဘၣ်, ယထံၣ်ဆီဆံလီၤ, ပကဘူၣ်လီၤလီၤမး, ယတဲနၤလိၤလိၤလီၤ, အဝဲ, တဲဝဲဒၣ်, ပှၤထုးလၢတၢ်ထံကီၢ်ဆူၣ်မး တဲဝဲဒၣ် ဘၣ်မနုၤလၢတဲဝဲဒၣ် ပှၤလီၤဃံၤလၢကျဲမုၢ်ပူၤဒီး ဘၣ်မနုၤလၢပှၤလုၢ်တၢ်အဒိၣ်ကဘၣ်လဲၤကပာ်လဲၣ် တဲဝဲဒၣ်, ဘျီဒုး, ယက့ၤဆိကမိၣ်, အီ, ယခီၣ်မ့ၢ်ပိာ်ထီၣ်တခါ, အဘၣ်လဲၤပာ်ဝဲထဲ ပှၤလုၢ်တၢ်ဒိၣ် အဘၣ်လဲၤပာ်ဝဲထဲ, အကျိၣ်ဒိၣ်ကဲ အဒ်သိးလၢကီၢ်ကၠီၣ်တဲၣ်ဖဲလီၤမးဒံးဧါ, နတၢ်ဂီၤတၢ်ဖှီၣ်တအိၣ်ဘၣ် နမ့ၢ်လဲၤဝံထီၣ်ပှၤတဂၤ ပှၤတဂၤမ့ၢ်စံၣ်တ့ၢ်လီၤဒီး ပှၤမၤကွၢ်ဝဲ နမ့ၢ်ဖျါထီၣ်လီၤ, ခီလီၤလီၤပှၤဟဲဖီၣ်န့ၣ်ဒံးဧါ, ခီပညီန့ၣ် တၢ်သးကညီၤကဲဝဲတၢ်သးကညီၤတၢ်တူၢ်ဘၣ်က့ၤမး အဃိန့ၣ် မ့ၢ်အိၣ်ခီလီၤထီၣ်ဘျီ, ပှၤလၢအလဲၤဟံးက့ၤ ပှၤလီၤဃံၤလၢကျဲပှၤတဂၤန့ၣ်ဟီဒၣ် ပှၤကျိၣ်အိၣ်စ့အိၣ်ဝဲ, တၢ်မ့ၢ်ကဲထီၣ်တၢ်တခါခါန့ၣ် အဝဲ ထိကျိၣ်ထိစ့ဝဲ, အ့လီၤ, အဃိန့ၣ် နကဘၣ်ပှၤ, ပမၤလိလံာ်နာ်က့န့ၣ်, ပမၤလိလံာ်နာ်က့န့ၣ်, ပကဘၣ်နီၤဖး, တၢ်မ့ၢ်တၢ်တီလၢအဆၢလၢဘၣ်ဘၣ်လီၤမး, အဝဲစံးတဲဒၣ် ပကဘၣ်နီၤဖးတၢ်မ့ၢ်တၢ်တီအဆၢလၢအဘၣ်ဘၣ်လီၤ တဲဝဲဒၣ် အကမၣ်ဆူတဂ့ၤ တနီၤနီၤဟီ အတဲဆါဝဲတဲဒၣ်, နကဲလၢပှၤလုၢ်တၢ်အဒိၣ်လံမး တဲဝဲဒၣ်ဒီး ပှၤလီၤဃံၤဒီတကးလံဒီး ဖးလံာ်စီဆှံလီၤ တဲဝဲဒၣ်, နတဝံၣ်ထီၣ်အီၤဘၣ် တဲဝဲဒၣ်, နဝံၣ်ကဘူၣ်ဧါ, နတကဲပှၤထံဖိကီၢ်ဖိဝဲန့ၣ်ဒီး, နလၢတမှံဒ်သိးသိးဒီး, လီၤဃံၤဒီးလဲၤဝံၣ်ထီၣ်ပှၤယီၤ, နမၤကီၢ်ကၠီၣ်တဲာ်ဖဲအံၤ နကဘၣ်အိၣ်လၢထီၣ်ပူၤဝဲ, မ့ၢ်လီၤ, မၤတၢ်ဂ့ၤထံၣ်တၢ်ဂ့ၤဒီး, မၤတၢ်ဂ့ၤဒီးထံၣ်တၢ်ဂ့ၤန့ၣ်, နမ့ၢ်ဟးတဲ, နမ့ၢ်တဲဘၣ်ညီန့ၣ် အါတက့ၢ်ဘၣ်ညီတဲယၤလၢမၤမးလီၤ, ဒီးနတဲ gospel န့ၣ် အါတက့ၢ်ဘၣ်တဲယၤလီၤ, မၤတၢ်ဂ့ၤထံၣ်တၢ်ဂ့ၤလီၤ, ခဲကဲလီၤအမံၤအါမံၤအါနီၤ ဘၣ်, ယကမၢယတံၤတ့ယၤ gospel နီၤ, ယကမၢ, ခဲခဲန့ၣ် ဟဲအိၣ်ကီးယၤန့ၣ်, ဟဲအိၣ်ကီးအဝဲန့ၣ်, ပှၤစီၤသးခုကစီၣ်နီၤ, ယမၢအတဲပယၤမး ဒ်သိးဘၣ်ဃးလၢ gospel ဒ်သိးလၢဝဲတဲကျိၤတဲ, ဒီးအီၣ်ဒီးတၢ်ကတိၤဒီး, အဝဲဟဲအိၣ်ကီးယၤလီၤမး ဟဲအိၣ်ကီးယၤဝဲဒၣ် အဘၣ်စၢ်မး ဒ်သိးကဲသိး ယၤဒ်ကဲပှၤစူၢ်က့ၤနာ်က့ၤတၢ်ဖိဒံးဘၣ်မ့ၢ်ဧါ, ဝဲဒီးအဝဲဘၣ်ဟဲတဲယၤမး, အဟဲလံမ့ၢ်ဧါ ဟဲအိၣ်ကီးယၤ, ဟဲအိၣ်ကီးယၤဝဲန့ၣ် အဝဲဘၣ်တဲဝဲလီၤမး ဒ်သိးလၢ gospel တဲဝဲ, အဝဲဒၣ် ပမၤလိတၢ်, ပမၤလိတၢ်နာ်က့န့ၣ်, ယကတဲဒ်သိးလၢ ဒ်မ့ၢ်နလဲၤအိၣ်ကီးပှၤညီ အဆိကတၢၢ်န့ၣ် နကလဲၤယါလဲၣ်မး ဒ်သိးလၢနကလဲၤတဲသကိးတၢ်ဒီးအကလဲၣ်မး အဝဲတနၢ်ဟူဘၣ်ကစၢ်ယွၤထါနီတဘျီဘၣ်မ့ၢ်ဧါ, ဒ်သိးလၢနလဲၤဝဲန့ၣ် နကတဲအီၤလၢကစၢ်ယွၤထါယါလဲၣ် ဝဲနကလဲၤ နကလဲၤမၤကလဲၤမၤဒ်သိးလၢတချုးလၢနစးထီၣ်တဲဒ်သိး တၢ်သးခုကစီၣ်ဒံး, နခဲအံၤနဟဲတုၤလံ နဟဲတုၤလံ တၢ်သးခုကစီၣ် တၢ်လၢပှၤကညီန့ၣ် ခီပညီန့ၣ် တၢ်လၢနကလဲၤတဲတၢ်သးခုကစီၣ်န့ၣ်နီၤ, နကဘၣ်လဲၤဒ်လၢတၢ်ကူၣ်သ့, ပှၤတနီၤနီၤန့ၣ် နလဲၤတဲလၢ နလဲၤတဘျီဃီန့ၣ် လံာ်စီဆှံဘရူၤန့ၣ် နလဲၤတန့ၢ်ဘၣ်, တၢ်လီၢ်ကဝဲၤအါတံၢ်အါတီၤလီၤ, နလဲၤန့ၣ် ဟ့လီၤ ယတဲနၤ, တၢ်လၢတၢ်သးခုကစီၣ်န့ၣ် ပှၤကၠီၣ်ဝဲဒၣ်ကလုာ်ကလုာ်, ပှၤတလံနၤဘၣ်, ပှၤကၠီၣ်ဝဲဒၣ်ကလုာ်ကလုာ်လီၤ, အဒိန့ၣ် အဒိတနီၤနီၤန့ၣ် ပာ်လီၤသးဟါ ယကူၣ်ဘၣ်ကူၣ်သ့လံ ယကွၢ်လံ, နာ်က့န့ၣ် ကူၣ်သ့ဒံးဂုၤကဆှီဒံးထူၣ်လုၢ်တမ့ၢ်ယၤ, နကလဲၤန့ၣ် နကတဲဒံးဒိအအံၤ ကဲ နမ့ၢ်တစူၢ်က့ၤနာ်က့ၤတၢ်မးန့ၣ် နကတူၢ်လၢရၣ်ပၢၢ်ထးလီၤ, တၢ်မ့ၢ်တကူၣ်နကိၢ်ဘၣ်န့ၣ် ဖးနမ့ၢ်တဖဲ, နလဲၤလီၤဆါလၢ ပတဲဒီးပဟါလံန့ၣ် ပကလုၢ်န့ၣ် ပဘၣ်မၤလၢကဖီလီၤကဲကဲ, ကဖီလီၤကပုာ်လုၢ် န့ၣ် ဖီလီၤ ဝါဝါ, ဟဲအိၣ်ကိးနၤ, နဟဲန့ၣ် နစးထီၣ်တၢ်ဂ့ၢ်န့ၣ် နတလိၣ်လၢလံာ်စီဆှံလၢၤဘၣ်, အဒ်န့ၣ် တတဲတဆံန့ၣ် fellowship တတဲတဆံန့ၣ် မၤတဲသကိးတၢ်ဒီး မၤရ့လိာ်သးဒီး အဝဲန့ၣ်စူးစဲး, နစူးစဲး, ခံဆံန့ၣ် ယ question, သံကွၢ်, သံကွၢ်ဘၣ်သးမး, လၢပကဲထီၣ်ပှၤကညီတဂၤ, တၢ်အိၣ်မူ, မတၤတ့လီၤပာ်လီၤပှၤလဲၣ်, နဘၣ်သံကွၢ်, မတၤတ့လီၤပှၤလဲၣ်, ပအဲၣ်ဒိးသ့ၣ်ညါဃီန့ၣ်, ခီပညီန့ၣ် နကဘၣ်ထုးန့ၢ်လၢအကဲဒ်တၢ်ပီၢ်ပီၢ်တခါအသိးမး, တၢ်သးခုကစီၣ်န့ၣ် နဘၣ်လဲၤကၠီၣ်ဒီးတၢ်ပီၢ်ပီၢ်က့ၤ, နဘၣ်လဲၤကၠီၣ်ဒီးလုၢ်ဖိထါဖိက့ၤ, မ့ၢ်မ့ၢ်မ့ၢ်, ဘၣ်တဲလၢကပုာ်လုာ်ကဖီလၢပှၤကနၣ်ဝဲ, ဘျးပှၤနၢ်ယဲနီၤ, ဘၣ်ဝဲပှၤနၢ်ဝဲ, နကနၣ်လၢအလါဟီၣ်ခိၣ်ဘ့ၣ်မ့ၢ်စးတ့ဝဲလၢ နဂ့ၤဘၣ်သးပှၢ်ကဲဒိးလၢထါမး, တဲဝဲဟီၣ်ခိၣ်ဘ့ၣ်မ့ၢ်ယွၤတ့ ယွၤသ့သ့သုးလဲၤသ့, လၢန့ၣ်ဟီ, ထါဒုးသၢနံၤတမံထူၣ်တစံၣ်ဘၣ်, ကန့ၣ်, ခီပညီန့ၣ် ကဲတၢ်သးခုကစီၣ်အဂ့ၢ်ခီၣ်ထံးအကျဲ, မ့ၢ်ဝဲဒၣ်မ့ၢ်ဘၣ် တၢ်ဟိစံၣ်လီၤကစၢၢ်ကျါ လူၤသုလူၤလၢဖၠးလါလီၤ, ကန့ၣ်, ဒ်သိးယဲဝဲ, မ့ၢ်ဝဲ, ပှၤကနၣ်ယဲ ပှၤမ့ၢ်တဲယဲ ပှၤထီၣ်တဲမးနီၤ, နမ့ၢ်လူၤလၢဖၠးလါဒီး ခီၣ်လိာ်ခံကျိၤဒီး အဃိန့ၣ် ပဘၣ်ကနၣ်, ကဘၣ်အ့ဝဲ, ပဘၣ်ကနၣ်ယီယီ, အနီၢ်ကီၢ်လီၤန့ၣ်, နကလဲၤတဘျီဃီန့ၣ်, တနီၤနီၤ, တုၤဒၣ်လဲာ်လၢ, အဒိန့ၣ်, နလဲၤန့ၣ်, ပှၤမ့ၢ်တတူၢ်လိာ်နၤဒၣ်လဲာ်နီၤ ပဟ့ၣ်အဒိလီၤ, တၢ်လီၤတဲာ်ဒုၣ်ဒါကျါမး, ပှၤမ့ၢ်တတူၢ်လိာ်နၤဒၣ်လဲာ်ကျါန့ၣ်, တုၤဒၣ်လဲာ်လၢ, တၢ်လၢပျၢၤန့ၣ် နက့ၤဖးကွၢ်ဝဲဒၣ်လၢအဝဲဒၣ်, ပှၤတဲဝဲဒၣ် Bible အ history ပူၤမး, အ history ပူၤန့ၣ် နဖးကွၢ်လီၤတံၢ်လီၤဆဲး, အတၢ်စံၣ်စိၤပူၤမး, တုၤဒၣ်လဲာ်လၢအဝဲကဘၣ်လဲၤဘှဲၣ်လီၤဆီဆၣ်ဒီး ကဘၣ်ဘါထုကဖၣ်ဒ်န့ၣ် နထံၣ်ဧါ, တကဘၢဘၣ်ဝဲ ဟ့ၣ်တၢ်သးခုကစီၣ်ဖဲအံၤဒၣ် ပမ့ၢ်ကွၢ်ဒၣ်ကဲက့ၤဝဲဒၣ် free ကလီၤဝါကိးဝဲဒၣ်လၢ free, freedom, free, လၢပျၢၤတမ့ၢ် free ဘၣ် လၢပျၢၤန့ၣ် France, တၢ်လၢ France န့ၣ် တၢ်ကီတၢ်ခဲ, ကလီၤဝါတဲ France န့ၣ် တၢ်ကီတၢ်ခဲဖးဒိၣ်တခါ, ဘၣ်မ့ၢ်တၢ်ကီတၢ်ခဲလဲၣ်, ခီပညီလၢပှၤပတဲဘၣ် သူၣ်က့ၤနာ်က့ၤတၢ်တအါဒံးဘၣ်, ဘျီဒုးမိၢ်လုၢ်ဖးလၢအါဒံးဧါ, ယွၤဘီမုၢ်လၢန့ၣ် လဲၤ မိၢ်လုၢ်ဖးလၢအါ, ဘျီန့ၣ်န့ၣ် တၢ်စူၢ်တၢ်နာ်နာ်က့ တဂၢၢ်တကျၢၤဒံးဘၣ်, ဘၣ်န့ၣ် အကဲသံကွံာ်မုၢ်ခါသ့ၣ်တဖၣ်န့ၣ်ဒီး အဝဲ နလဲၤတဲအီၤတီတီနတဲတန့ၢ်ဘၣ်, အဝဲကဘၣ်ထံၣ်ဝဲဒၣ် နတၢ်ဆဲးတၢ်လၤ, နတၢ်ပာ်သူၣ်ပာ်သး နသကဲးပဝးခဲလၢာ်ခဲဆ့, ဝံၤဘျီမးအဝဲန့ၣ် နာ်က့ၤဧါ တနာ်က့ၤဧါ, နမ့ၢ်အမ့ၢ် နလဲၤကွၢ်လၢပှၤသူခိၣ်ကျါသ့ၣ် နရံးဝံၤကွၢ် လၢပှၤသူခိၣ်ဖိမဲာ်ညါဒ်န့ၣ် ကိးကးတဂ့ၤ, တၢ်ပျၢ်လီၤ, ကစၢ်ခရံာ်ရံလံ, ကတဲဝဲယဲန့ၣ်, နကွၢ်န့ၣ်မးခရံာ်ရံလီၤလံ, နထံၣ်ဧါ, အဝဲတဲနၤသံလီၤ, တဲနၤဘၣ်လီၤ, ညီဘၣ်, ကဲကတီၢ်ဖဲနဘၣ်အိၣ်မူ, နအိၣ်မူသ့လံန့ၣ်, နသ့လံ နကံနကီၢ်နပြံလံ နကံဆိးလံမး ပှၤဟးအိၣ်ဟိဒီးဖံအိၣ်ဒူဒံး, ပှၤရဲၣ်န့ၣ် အတၢ်မၤအိၣ်မဲာ်တဝဲ, နထံၣ်ဧါ, န့ၣ် အမၤအိၣ်မဲာ်ဝဲ, တၢ်မၤအိၣ်မဲာ် တၢ်မၤအိၣ်မဲာ်တဝဲဒၣ်, အတၢ်မၤအိၣ်ထီၣ်ကီးမဲာ်စါ တၢ်ကိးကီးလဲၤတြါတြါ, န့ၣ်တၢ်ဒၣ်ကိးကးတဂ့ၤ, အတၢ်အိၣ်လၢဟံၣ်ဒၣ်မ့ၤမး တၢ်တအိၣ်ဘၣ်ဝဲ, တၢ်ဟးဃ့အိၣ်ကီးပှၤမ့ၢ်ဘၣ်ထံဒံးဒၣ် နထံၣ်ဧါ, တၢ်ဟးဃ့က့ၤပှၤတိမၤဘူၣ်မၤတီဒံးဒၣ်, အန့ၣ်ဘၣ်ကတဲနၤကအိၣ်လီၤမး, တလိၣ်, အတဲနၤကလိၣ်ခဲဘၣ်, တလိၣ်ခဲဘၣ်, လိၣ်ပာ်ဘၣ်, လိၣ်ကနၣ်ဘၣ်, မၤတၢ်န့ၣ်, ပဟ့ၣ်လီၤနၤဒိလီၤဃ့ၢ်တဘ့ၣ်ဒ်န့ၣ် ကကဲထီၣ်ဃ့ၢ်ဘျီန့ၣ်န့ၣ် အကဘၣ်လဲၤဝဲလၢ မ့ၣ်အူ, တဘ့ၣ်ဝဲန့ၣ်န့ၣ် ဟံၣ်ဖိဃီဖိအကဘၣ်ဘၣ်လူၤ အဃိန့ၣ် တကးဘၣ် တၢ်သးခုကစီၣ်န့ၣ် နမ့ၢ်ဆိကမိၣ်ဝဲခဲကဲထံထံန့ၣ် နကၠီၣ်တၢ်သးခုကစီၣ်တဘူၣ်ဝဲ, ဘၣ်မနုၤလဲၣ်, အါလၢပှၤကူၣ်ဘၣ်ကူၣ်သ့န့ၣ်ဧါအံၤဘျီ, အဃိန့ၣ် ပကဘၣ်ထုးထီၣ်က့ၤဝဲဒၣ်လၢ ဒ်သိးလၢပှၤကူၣ်ဘၣ်ကူၣ်သ့ ပကနၢၤပကကၠိကၠီဝဲန့ၣ် ပကဘၣ်ထုးထီၣ်ဝဲဒၣ် knowledge လၢပကစၢ် knowledge လီၤ. တၢ်ကစၢ်န့ၣ် ဟ့ၣ်သးပှၤတၢ်လၢ်တဒ်သိးဝဲ, ဟ့ၣ်သးပှၤတၢ်လၢ်တဒ်သိး, တၢ်လံာ်စီဆှံပူၤတဲဝဲဒၣ် ယဟ့ၣ်သးသုတၢ်လၢ်တဒ်သိးဘၣ်ဒီး, အကူၣ်ဘၣ်ကူၣ်သ့န့ၣ် ကထဲလဲၣ်ထဲလဲၣ်န့ၣ် အထံဆီဃာ်တဘၣ်ဘၣ်အိၣ်ဒီဒူၣ်ဝဲ, ဆီဃာ်န့ၣ် ထဲဘၣ်ယဲယထဲဘၣ်, ထံဘၣ်ဘၣ်ယဲ နကွၢ်ဟ့ၣ်ဝဲဒိလီၤမးညၣ်, ကဲ, ညၣ်န့ၣ် တလါတလါအီၣ်ဆၣ်တဒ်သိးဝဲ, အဝဲ ကစၢ်ယွၤတ့လီၤဘၣ်လံ ပှၤခိၣ်သးဃ့မၤဝဲတဘၣ်လၢၤဘၣ်. မၤတထံၣ်ဝဲ, အကဲတၢ်လၤလီၤမး, ကဲဝဲတၢ်ဃံတၢ်လၤလီၤမး, အသဲစးဖီလံယၤန့ၣ် တဖီတၢ်, တဲဝဲ, ဟီၣ်ခိၣ်ချၢပၢၢ်တဘၣ်လိာ်ဘၣ် တၢ်တ့မုၢ်ဖိန့ၣ်တဒ်သိးဘၣ်, အဃိန့ၣ် ပဘၣ်ဟံးလၢဟီၣ်ခိၣ်ဖိတၢ်ဃံတၢ်လၤလီၤနီၤ, မ့ၢ်ယတၢ်တ့လီၤလီၤဒီး ပဘၣ်မၤလၢ အဘၣ်တကွဲးကွဲးယံၤလီၤ, ပညီမး, တၢ်နအိၣ်မူသ့လံန့ၣ်ဒီး, အတဘၣ်နၤတီၤဒီး, ထီဘိ, နကျဲးစၢးန့ၣ် နမၤလံန့ၣ် လၢသူၣ်လၢသးလံန့ၣ်, ယတဲနၤ ပှၤတဲနၤစီၤဆးကျါဒၣ်အိၣ်ဘျုးဒံး, မၤတဂ့ၤ, ထံပူၤလီၤန့ၣ် ပဒီမါဝၤခံဂၤလီၤ, နယါယါယါတတီၤလီၤဟီ, ဖိလံၤမ့ၢ်မုၣ်ကနီၤဖိသၣ်ဃီလီၤ နတဲပှၤဝဲဒၣ်မး, တဲတဲ, လၢဂီၤဒၣ်ထီဘိ နသးလီၤဘုလံ, အန့ၣ်ခီတဲတၢ် နဖိနီၢ်ဆံးခါနီၤ, နကဘၣ်ပူထီၣ်အီၤ ကၠီၣ်ထီၣ်အီၤ, ဖီအီၣ်တ့ၤအီၣ်ယၤတၢ်, မ့ၢ်တအိၣ်လီၤလၢနလိၤန့ၣ် နကဘၣ်ယီဘုဝါဒီနးဒီခွဲ, မ့ၢ်တအိၣ်လီၤလၢ, နတဲကွၢ်ခဲန့ၣ်လီၤ, လၢတမ့ၢ်ဘၣ်, မ့မ့ၢ်န့ၣ်နသံလံ, ကဘၢဘၣ်, အဃိန့ၣ် ယတဲနၤတမံၤဘၣ် ဆၢကတီၢ်ခဲအံၤန့ၣ်, ဆၢကတီၢ်ခဲအံၤန့ၣ်, နဘၣ်သ့ၣ်ညါလီၤတခါလၢလံာ်စီဆှံပူၤတဲဝဲ မၤမးအိၣ်အဆၢဒိၣ်ဖဲလဲၣ်ဆၢဖိလဲၣ်ဒီး ယတိာ်တဘၣ်လၢၤဘၣ်ဒၣ် လံာ်စီဆှံဖး, နာ်က့တဲဝဲဒၣ်အိၣ်ဃိကလာ်, သ့ၣ်ညါယွၤမ့ၢ်နကစၢ်လီၤ, အဝဲန့ၣ်အဆိလီၤ, အိၣ်ဃိကလာ်သ့ၣ်ညါယွၤမ့ၢ်နကစၢ်လီၤ, နတလိၣ်လၢဟးကွၢ်လၢၤဘၣ်မဲာ်ညါလၢၤဘၣ်, တဘၣ်မနုၤဒီး ပှၤကွၢ်အါန့ၢ်နီၢ်လံနၤလံဘျီ နမၤတသ့လၢၤ, ပှၤကျဲးစၢးအါလံ ပှၤသးလီၤဘှံးဒီဒူၣ်လံ, ပှၤမၤထံမၤကီတန့ၢ်ဒံးဘၣ်အဃိန့ၣ်, တညီဘၣ်, ပှၤကွၢ်ဒီး, ပှၤကျဲးစၢးဒီဒူၣ်န့ၣ် ပှၤတထီၣ်ဘၣ်သရၣ်ဒိၣ်ပာ်စုဘၣ်, တမံၤဂ့ၤတမံၤန့ၣ် ပှၤတသ့ၣ်ညါယွၤလၢနကျဲခဲလၢာ်ပူၤ, သ့ၣ်ညါယွၤလၢနကျဲခဲလၢာ် အဝဲဒၣ်ကမၤလိာ်နကျဲလီၤ, တန့ၢ်နသးလၢ နတၢ်ကူၣ်တၢ်ဆးတၢ်န့ၣ်တဂ့ၤ, အဃိန့ၣ်, ပှၤကညီတနီၤနီၤန့ၣ် တဝဲဒၣ်, ပပာ်ရ့ၣ်တဝဲဒၣ် နတဲကလီၤဝါမ့ၢ်ဘၣ်နလဲၤ free မ့ၢ်, နမ့ၢ်တပာ်ဒိၣ်ယွၤဘၣ်ဒီး, ကဲထီၣ်ဘၣ် ကဲထီၣ်ဘၣ်, အကဝဲဒၣ်ကလီၤဝါဒီး နိမ့ၢ်အံၤမး, နတလိၤလၢ နိမ့ၢ်အံၤ အီၣ်သူဘၣ်လဲၣ်, ပကဲထီၣ်ပှၤကညီန့ၣ် လံာ်စီဆှံတဂၤတဆၢန့ၣ် လၢ ပမီထိၣ်န့ၣ်ဘၣ်အိၣ် လၢပပှၤဒဲး, မ့ၢ်တဂၤတဆၢန့ၣ်ကဘၣ်အိၣ်ဝဲ, မ့ၢ်ယဲန့ၣ်အိၣ်ပာ်လံ, ယဲဒၣ်အိၣ်တဆၢအံၤ, ယဲဒၣ်အိၣ်တဆၢအံၤ, မးသဲအဆၢဒိၣ် 77 န့ၣ်, မၤန့ၢ်တဆၢအံၤလီၤယၤန့ၣ်, ဟဲက့ၤဆူယွၤအိၣ်, ဟဲက့ၤ, ယဲန့ၣ်ယပာ်လီၤယတၢ်ဂ့ၢ်မိၢ်ပှၢ်လၢ ဟဲက့ၤ, ဟဲက့ၤ, မ့ၢ်မၤကမၣ်တၢ်နာ်က့ ဟဲက့ၤလီၤ, ဟဲက့ၤလီၤ, ပှၤလၢအပီၢ်ယၢ်လီၤက့ၤသးဒီးမဲာ်ထံမဲာ်နိန့ၣ် တၢ်တမၤတရီတပါဘၣ်ဘၣ် လံာ်စီဆှံမ့ၢ်, မ့ၢ်ပတတဲဘၣ် ပမ့ၢ်တဲလီၤကလၢ ပတဝါန့ၣ်နီၣ်ဂ့ၤ သရၣ်ဒိၣ်သိးလီၤကလၢပသ့တလၢ, ပသ့န့ၣ်နီၣ်ဂ့ၤ ပပာ်သရၣ်ဒိၣ်ကျါန့ၣ် ယတမၤဘၣ်, ပမ့ၢ်သ့န့ၣ်အိၣ်ဃဲး, အဃိန့ၣ် အိၣ်လၢပတဲလီၤနံၤလီၤမး, အိၣ်လၢပတဲလီၤနံၤ, တမ့ၢ်လီၤနံၤယံၤဘၣ်တဂၤန့ၣ်, ကဲအိၣ်ဃဲးမး, လံာ်စီဆှံဝဲဒၣ်အိၣ်ဃိကလာ်, ယဲဟီန့ၣ် ယလဲၤတလၢန့ၣ် လံာ်စီဆှံပျၢၣ်တက့ၢ်ဖိန့ၣ် အိၣ်ဃဲး, မ့ၢ်တမၤအိၣ်မဲာ်ဘၣ်, တမၤအိၣ်မဲာ်ဘၣ် အိၣ်ဃဲးလၢနကွၢ်ဃီတဘၣ် တၢ်ပှၤလၢတထီၣ်လံာ်စီဆှံနာ်က့ဒၣ်, အဖးလံာ်စီဆှံ, အနၢ်ပၢၢ်လံာ်စီဆှံအါန့ၢ်နီၢ်ပှၤန့ၣ်, တဂၤန့ၣ်အိၣ်အိၣ် မ့ၢ်တဂၤန့ၣ် နတဲဂၤန့ၣ် ယယဲဒၣ်ပှၤတၢၢ်လီၤ, နယဲဝဲ, နကဘၣ်ယဲဝဲ, နဝဲပတဖျိလံာ်စီဆှံကၠိနာ်က့ဘၣ်, နဟဲပြၢဒီးပှၤသနံၤမံထူၣ်ပတထံၣ်ဘၣ်, ပတဲအဒိလီၤမး, အန့ၣ်မးပတဖျိဘၣ်နီၤ, ပမ့ၢ်ဖျိညီတထံၣ်ဒီးရၤ, ပကးဒီးလံလီၤ, လံာ်စီဆှံန့ၣ် အဝဲ နာ်က့န့ၣ် လံာ်စီဆှံန့ၣ် တၢ်စိတၢ်ကမီၤတခါက့ၤ, မၤဆိကမိၣ်တဂ့ၤ, အဒိဒ်သိးလီၤ ယဟ့ၣ်နၤအဒိလီၤနီၤ, အဒိတၢ်အုၣ်သံတခါန့ၣ် လဲၤမံနီၤလၢအဂီၤထံးအါန့ၣ်မၤတပ့ၢ်ဘၣ်, အဃိန့ၣ် နနီၢ်ကစၢ်ဒၣ်ဝဲန့ၣ် တၢ်မူၤတၢ်ဘှီးနမ့ၢ်သူကီမး, တၢ်အိၣ်ဒီးနၤ နမါမးမံဘူးဒီးနၤတမုာ်ဘၣ်, ယတလံနၤဘၣ်, ယတူၢ်လိာ် အဒိ အဒိ အဒိ, ပှၤတဲလီၤယတဲနၤ, နအီလုၢ်ကွၢ်ထံမး ပှၤတဲဒၣ်ကပံၢ်ဘူးဘၣ်ဘၣ်အၢဘၣ်သီ လုၢ်ထံလုၢ်နိ ကဆှဲကဆှီဖီၣ်တဲသနာ် နၢမူနၢဆှီ, နမံဘူးတၢ်လၢပှၤမုၣ်ကနီၤဖိဘၣ်ကဟဲမံဘူးပှၤဒ်လၢပှၤဒ်, တီၢ်သံတၢ်ကမူ